Hello hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ တၢ်ကစီၣ်ခံဘိတဘိလၢယတဲအီၤလၢအမ့ၢ်ဝဲဒၣ်လါအ့ဖြ့ၣ် 12 သီ 2023 န့ၣ်လီၤ. တဲတၢ်ကစီၣ်ခိၣ်တီလၢအသီတခါ လီၤဆီတစဲးနီၤ ပကလဲၤတဲနီၢ်သးလၢကီၢ်ပယီၤ တၢ်ကစီၣ်စဲးဖိ ပတဲ global news စုကီၢ်ဂၤဒီး က့ၤတဲဒၣ်လၢကီၢ်ပယီၤအဂ့ၢ်တစဲးဖိနီၤ တၢ်ကဲထီၣ်သး ဖဲလၢလါအ့ဖြ့ၣ် 11 သီန့ၣ်လီၤ. ဒုးကွၢ်န့ၢ်သုတၢ်ဂီၤမူဖဲတခါ ဘၣ်အိးထီၣ်အကလုၢ်မ့ၢ်ဒိၣ်က ကနၣ်ဝဲဒၣ် စီၤမ့လိနီၤ စီၤမ့လိတဲဒၣ် ဆောင်ရွက်ပါတယ်။ ကျွန်တော်တို့အနေနဲ့ ဒီဟာနဲ့ပတ်သက်ပြီး တိုက်ခိုက်မှုရှိပါတယ်။ တိုက်ခိုက်မှုရှိတဲ့အခါမှာတော့ ကျွန်တော်တို့ ဒီအခမ်းအနားမှာရှိနေတဲ့ PDF အမည်ခံအဖွဲ့တွေ သေဆုံးတယ်ဆိုတာလည်း ကျွန်တော်တို့ သိရပါတယ်။ ဒါပြောရမယ်ဆိုရင်တော့ နိုင်ငံတော်အစိုးရ ပြည်သူလူထုကို ဆန့်ကျင်လုပ်ဆောင်နေတဲ့ အဖွဲ့တွေပဲ ဖြစ်ပါတယ်။ ကလေးတွေပါ ထွက်ပြီးတော့မှ အားပေးဝန်းရံတယ်ဆိုပြီး လုပ်တာတွေ တွေ့ရပါတယ်။ တွေ့ရပါလိမ့်မယ်။ ကလေးတွေကအစ သူတို့ အကြမ်းဖက်အဖွဲ့ကို ကြိုဆိုခိုင်းထားတယ် တွေ့ရပါလိမ့်မယ်။ Okay နီၤ အဝဲန့ၣ်န့ၣ် ဒ်သိးလၢပနၢ်ဟူဘၣ်လီၤအဝဲ စီၤမ့လိတဲဒၣ်နီၤ ဖဲလါအ့ဖြ့ၣ် 11 သီ ဂီၤခီ 7 နၣ်ရံၣ်န့ၣ်နီၤ တၢ်ကဲထီၣ်သးလၢကီၢ်ပယီၤကီၢ်ပူၤတၢ်လီၢ်တတီၤလၢစကဲနီၤ စကဲလၢသဝီတဖျၢၣ်လၢအကိးဝဲဒၣ်မံၤလၢ ပၤစံကၠံ သဝီ အဝဲဒၣ်န့ၣ် ကဲထီၣ်အသးဖဲဂီၤခီ 7 နၣ်ရံၣ် ဒီးဆၢကတီၢ်ဖဲဖဲန့ၣ် မ့ၢ်ဝဲဒၣ်ဆၢကတီၢ်လၢပှၤမၤဝဲဒၣ် အဝဲသ့ၣ်မၤဝဲဒၣ် ပွဲဖွင့်မ့ၢ်နီၤ မၤဝဲဒၣ် opening ceremony တၢ်အိးထီၣ်တခါနီၤ အဝဲန့ၣ်န့ၣ် သုကွၢ်ဝဲဒၣ်ပှၤသံနီၤ အဝဲန့ၣ်ပှၤသံကၠိၣ်ဖဲန့ၣ် ဖျိးတဒုတဒုတဂၤတဂၤတဂၤ အဝဲဒၣ်မီၢ်တီၤတုၤသ့ၣ်မတၤသ့ၣ်န့ၣ် အဝဲ ဟးဂူာ်ဟးဂီၤလၢကၠီနီၤ ဒီးပှၤသံအိၣ်ပှၤဘၣ်ဒိအိၣ်ဒီး အဝဲလဲၤခးတၢ်လၢကဘီယူၤနီၤ မအလအဖွဲ့နီၤ ကဘီယူၤန့ၣ် အကိးဝဲဒၣ်ကဘီယူၤတခါအံၤမ့ၢ်နီၤ ကိးဝဲဒၣ်လၢ Yak အကဘီယူၤဂၤန့ၣ် ကဲဝဲဒၣ် Yak မနုၤဒီးလဲၣ် Yak ကဘီယူၤဟဲအံၤမ့ၢ်နီၤ ကဘီယူၤဟဲအလီၤဂာ်သး Russia ကဘီယူၤလီၤ. အဝဲလဲၤခးတၢ်နီၤ လဲၤခးတၢ်ဖဲဖဲန့ၣ်တဘျီဃီနီၤ ခးတၢ်ဝံၤဘျီဒုးက့ၤ လဲၤခးလီၤတၢ်ဝံၤဘျီက့ၤ က့ၤဘျီဒုး တၢ်ဖဲလၢအဝဲက့ၤဆၢကတီၢ်န့ၣ်ဟီဒုး ပှၤဖဲလၢခးတၢ်ဆၢကတီၢ်ဒုး ပှၤသံ ပှၤဘၣ်ဒိလီၤ ပှၤဟီၣ်ကကိးကယၢ်လီၤမ့ၢ်နီၤ ပာ်ဝဲဒီးပှၤဖိသၣ် ပာ်ဝဲဒီးပှၤပိာ်မုၣ်နီၤ အဝဲဒၣ်ပှၤသဝီဖိလဲၤလဲၤလီၤနီၤ ပှၤမၤဝဲဒၣ် opening ceremony အကဲဒၣ် PDF မ့ၢ်နီၤ PDF မၤဝဲဒၣ်ပှၤအိးထီၣ်မူးတခါ ဒီးဖဲဖဲန့ၣ် ပှၤကညီအိၣ်ဝဲဒၣ် 150 ဃၣ်ဃၣ်နီၤ around 150 150 ဃၣ်ဃၣ် ဒီးတကတီၢ်ဃီဖဲဖဲန့ၣ်န့ၣ်နီၤ တၢ်ကစီၣ်ဟီဒုးပာ်ဖျါဝဲဒၣ်လၢ အကသံဝဲဒၣ်န့ၣ် အဝဲတၢ်ကစီၣ်မၤန့ၢ်ဝဲဒၣ်လီၤလီၤဆဲးခဲန့ၣ် အသံန့ၣ်ကအိၣ်ဝဲဒၣ် 50 ဘျဲၣ် ဘၣ်ဆၣ်သနာ်က့ဒီး ပှၤလဲၤသံကွၢ်ဒၣ်လၢပှၤသဝီဖိန့ၣ်န့ၣ် တနီၤနာ်ဝဲဒၣ်လၢ ပှၤသံန့ၣ် တစှၤန့ၢ်ဝဲဒၣ် 100 ဘၣ်နီၤ ဘၣ်မနုၤဃိလဲၣ် အိၣ်ဒံးဒၣ်လၢတၢ်ဃုဝဲဒၣ်ပှၤလီၤမၢ်ပှၤဟါမၢ်ပှၤသံအဖီခိၣ်ဒံးလီၤနီၤ ပှၤကညီသ့ၣ်တဖၣ်န့ၣ်သံဝဲဒၣ် ဆူၣ်မဲာ်ကဲၤမဲာ်န့ၣ်လီၤ အဝဲန့ၣ်သံ ဒီးဖဲလၢပှၤလူၢ်က့ၤဝဲဒၣ်ပှၤသးသမူဆၢကတီၢ် ပှၤလၢအဘၣ်ဒိဆၢကတီၢ်န့ၣ်နီၤ အမံးနံး 30 လၢကဘီယူၤလဲၤခးတၢ် ကဘီယူၤခးတၢ်ယဲး လဲၤခးတၢ်ဟဲက့ၤဝံၤအလီၢ်ခံန့ၣ်နီၤ အဝဲ ပျဲလီၤကဒီး helicopter နီၤ ပျဲလီၤကဒီးဝဲဒၣ် helicopter လၢ Mi-35 န့ၣ် လဲၤဆှၣ်တၢ်ဒီးလဲၤခးတရဲးဒီးတၢ်ဖဲဖဲန့ၣ် ဒီးဖဲဖဲန့ၣ် ပှၤပျံၤတၢ်မ့ၢ်နီၤ ပှၤပျံၤတၢ်လီၤနၤစံၣ်ယၤစံၣ်ဝဲန့ၣ်နီၤ အဃိန့ၣ်န့ၣ် ဆၢကတီၢ်ဖဲလၢအမ့ၢ်ဝဲဒၣ် ပၤစံကၠံသဝီစကဲတၢ်လီၢ်ဖဲဖဲန့ၣ်နီၤ အဝဲဒၣ်န့ၣ် တမ့ၢ်ဝဲဒၣ်လၢအဝဲတၢ်ဒုးတၢ်အလီၢ်ဘၣ် မ့ၢ်ဝဲဒၣ်လၢပှၤသဝီဖိလီၤ အဝဲသ့ၣ်မၤဝဲဒၣ် opening ceremony တခါနီၤ မၤဝဲဒၣ်မူ ပျးဒီးတၢ်ဒိတၢ်တဲာ်ဒီး အဝဲလဲၤခးတၢ်ဆၢကတီၢ်န့ၣ် ဘၣ်လၢပှၤဖိသၣ်န့ၣ် ပျးတၢ်မ့ၢ်နီၤ ပျးပူၤ ပျး action စီကဒံကဒါမ့ၢ်နီၤ ဟူးဂဲၤတၢ်ဖၢမုၢ်ဒီး အဝဲလဲၤခးဝဲဒၣ်တၢ်ဖဲန့ၣ်နီၤ အဝဲဒၣ်သံဝဲဒၣ်ပှဲၤပှဲၤန့ၣ်နီၤ ဘၣ်ဒိဝဲဒၣ်ဒီဒူၣ်န့ၣ်လီၤနီၤ အဃိန့ၣ် လၢတၢ်ဂ့ၢ်တခါန့ၣ် ကဲထီၣ်သးတဘျီဃီန့ၣ်နီၤ ခဲခဲန့ၣ် မၤသးလၢအမဲရကၤမ့ၢ်ဂ့ၤ UN မ့ၢ်ဂ့ၤနီၤ EU မ့ၢ်ဂ့ၤသ့ၣ်တဖၣ်န့ၣ် အဝဲသ့ၣ် အဝဲလဲၤသးစၢၢ်ဆၢဝဲဒၣ်က့ၤ တၢ်ကစီၣ်လၢကီၢ်ပယီၤမ့ၢ်နီၤ တၢ်ကဲထီၣ်သးခဲအံၤအသီတဘျီ ဒ်သိးပတဲန့ၣ် တၢ်ကဲထီၣ်သးကဲ တမ့ၢ်အဆၢကတီၢ်တဘျီဘၣ် အဝဲမၤသးခဲခဲအံၤလၢတၢ်လီၢ်တဘျုးတီၤ ဒီးကဲထီၣ်ဒီးသးအသီတဘျီဒီးပှၤထံခိၣ်ဂၤသ့ၣ်တဖၣ်ဆိၣ်ကဒီးအီၤန့ၣ်လီၤ. ဆိၣ်ကဒီးဝဲဒၣ်မ့ၢ်အီၤလၢအဖှဲးတရၢန့ၣ်မ့ၢ်နီၤ. ဒီးဖဲဖဲန့ၣ်ဒီးအဝဲဒၣ်ပယီၤတခီပၤ လၢမ့ၢ်အီၤမအလတခီပၤက့ၤတဲဝဲဒၣ်ကဲလဲၣ်နီၤ တဲဝဲဒၣ် အမ့ၢ်ကစီဒီတဲဝဲဒၣ် အမ့ၢ်ပခးတၢ်တဲဝဲဒၣ် ဘၣ်မနုၤဃိလၢပဘၣ်လဲၤခးတၢ်လဲၣ်နီၤ ဘၣ်မနုၤဃိလၢကဘၣ်ပျဲလီၤကဘီယူၤလဲၤခးတၢ်လဲၣ်တဲဝဲဒၣ် ခီဖျိသးလၢတၢ်လီၢ်လၢအဝဲသ့ၣ်မၤဝဲဒၣ် opening ဆၢကတီၢ်န့ၣ်မ့ၢ်နီၤ မၤဝဲဒၣ်ပှၤအိးထီၣ်ဝဲဒၣ်မူးအဆၢကတီၢ်န့ၣ်နီၤ အဝဲသ့ၣ် PDF သ့ၣ်တဖၣ်န့ၣ် ပာ်ဖှိၣ်အသးနီၤ အဝဲဒ်သိးပသ့ၣ်ညါလီၤ အဝဲဒၣ်မအလအဖှဲးအီၤန့ၣ် အဝဲဒၣ်ကယဲၢ်မ့ၢ်ပှၤလၢအဝဲတဲဝဲဒၣ်လံမ့ၢ်နီၤ ကယဲၢ်မ့ၢ်ပှၤလၢ အဝဲအဖီၣ်တၢ်စုကဝဲၤဒီးက့ၤထီဒါက့ၤဝဲဒၣ် အဝဲဒၣ်ပယီၤအသုးမီၤစိရိၤလၢအပၢတၢ်ခဲခဲအံၤတဖုန့ၣ်နီၤ တဂၤလၢ်လၢ်ဂ့ၤ တဖုဂုၢ်လၢ်န့ၣ်ဒီး ကမၤဝဲဒၣ်လၢအရှ့ ကမၤဝဲဒၣ်လၢအပျး ကမၤဝဲဒၣ်ခဲအံၤခဲအံၤ တုၤလၢ အဝဲသ့ၣ်အိၣ်တၢ်လီၢ်န့ၣ် ခီပညီကဖှိၣ်အသးဒီးမၤဝဲဒၣ်ယဲန့ၣ်န့ၣ် မ့ၢ်ဝဲဒၣ်တၢ်ရဲၣ်တၢ်ကျဲၤတခါခါလီၤမ့ၢ်နီၤ. အဃိန့ၣ် ပဘၣ်မၤရှဲဝံၤန့ၣ်လီၤ. ဒီးတဲဝဲဒၣ်ဒ်အံၤနီၤ ဒီးတဲဝဲဒၣ်လၢပှၤသံန့ၣ် သးနာ်ဝဲဒၣ်လၢမ့ၢ်ဝဲဒၣ် PDF အသုးလီၤ. ဒီးတဲဝဲဒၣ်ပၣ်ဃုာ်ဝဲဒၣ်ဒီးပှၤသဝီဖိန့ၣ် ခီဖျိသးလၢအဝဲဒၣ် ပှၤသဝီဖိလဲၤပၣ်ဃုာ်ဝဲဒၣ် ခီဖျိသးလၢသးလဲၤခးတၢ်လီၢ် ကဘီယူၤခးတၢ်လီၢ်န့ၣ် မ့ၢ်ဝဲဒၣ်တၢ်လီၢ်လၢ အကဲဝဲဒၣ် PDF ပာ်ဖှိၣ်ဃာ်ဝဲဒၣ်တၢ်စုတၢ်ကဝဲၤအလီၢ် အဃိသတးန့ၣ်နီၤ အဝဲဒၣ်ကျိချံမ့ၢ်လဲၤဘၣ်ဝဲဒၣ်ဒီးကျိချံတဘျီဒီးကပိၢ်ထီၣ်ဝဲဒၣ် အဝဲဒၣ်ဒီဒူၣ်ဒီထၢသယၣ်ပာ်မ့ၢ်နီၤ. ဒီးလၢတၢ်ကဲန့ၣ်အဃိန့ၣ် တဲဝဲဒၣ် လၢတၢ်ဂ့ၢ်ကဲန့ၣ်အဃိန့ၣ် သံပၣ်ဃုာ်ဝဲဒၣ်ဒီးပှၤသဝီဖိန့ၣ်လီၤ. တဲဝဲဒၣ် ခီပညီတဲဝဲဒၣ်လၢ တၢ်ပညိၣ်န့ၣ် မ့ၢ်ဒၣ်လၢသးခးဝဲဒၣ် PDF နီၤ ပှၤလၢ ပှၤတဖုလၢအဂဲၤဆၢထၢၣ်ဖီၣ်တၢ်စုကဝဲၤဒီးထီဒါက့ၤဝဲဒၣ် ပှၤတရၢန့ၣ် ဂုာ်ကျဲးစၢးဟူးဂဲၤဝဲဒၣ်အကလုာ်လုာ်အကမျိုးမျိုး ဒ်သိးလၢထီဒါက့ၤဝဲဒၣ် ပယီၤသုးမီၤစိရိၤခဲကဲအံၤမ့ၢ်နီၤ မၤလၢအပှဲၤန့ၣ်လီၤ. ဒီးတဲဝဲဒၣ်ဒ်အံၤနီၤ တကးဒံးဘၣ်န့ၣ် PDF န့ၣ် အဝဲသ့ၣ်ဟူးဂဲၤဝဲဒၣ်ဒ်သိးလၢ တုၤဒၣ်လဲာ်လၢဖိသၣ်သ့ၣ်တဖၣ်န့ၣ်မ့ၢ်နီၤ ဖိသၣ်သ့ၣ်တဖၣ်န့ၣ်န့ၣ် မၤလိဝဲလၢကဘၣ်ဖီၣ်ကျိယဲလဲၣ် ကဘၣ်ခးတၢ်ယဲလဲၣ် ကရၢကရိထီၣ်အဖှဲးစံတရၢန့ၣ်မ့ၢ်နီၤ. အဃိသတးန့ၣ် အဝဲ ပမ့ၢ်ဝဲဒၣ်ခီပညီထံကီၢ် အဝဲဒၣ်ခိၣ်သ့ၣ်မ့ၢ်နီၤ အဝဲဒၣ် ပယီၤသုးမီၤစိရိၤခိၣ်သ့ၣ်အဃိန့ၣ် ပပၢထံပၢကီၢ်အဃိန့ၣ် ပမူပဒါ အဝဲဒၣ်အလီၢ်အိၣ်ဝဲဒၣ်လၢ ပကဘၣ်မၤရှဲဝဲဒၣ်ပှၤလၢ အပူထီၣ်လီထီၣ်တၢ်တဒူၣ်အံၤန့ၣ်လီၤ. အဃိန့ၣ်န့ၣ် အလီၢ်အိၣ်မ့ၢ်တဲဝဲဒၣ်ကဲန့ၣ်မ့ၢ်နီၤ အဝဲက့ၤဖျ့ၣ်ဝဲဒၣ်ကဲန့ၣ်လၢတၢ်ကစီၣ်အပူၤန့ၣ် တဲဝဲသ့ယဲမ့ၢ်နီၤ. အဝဲန့ၣ်တၢ်မၤအသးလၢစီၤမ့လိဖျ့ၣ်ဝဲဒၣ် တၢ်လၢအကဲထီၣ်သးန့ၣ်လီၤ. ဒီးခဲခဲအံၤန့ၣ် ဒ်သိးပတဲန့ၣ် အိၣ်ဒၣ်လၢတၢ်ဃုလီၤတံၢ်ဝဲဒၣ်ပှၤ ဘၣ်မနုၤအဃိလၢ EU မ့ၢ်နီၤ EU န့ၣ် အဝဲ EU မ့ၢ်ဂ့ၤ UN မ့ၢ်ဂ့ၤမ့ၢ်နီၤ ဆိၣ်ဝဲဒၣ် အဝဲဒၣ်ပှၤလၢအမၤတၢ်လဲၤခးတၢ်ခဲန့ၣ် သုကဘၣ်လီၤက့ၤအပှ့ၤ သုကဘၣ်ဟံးထီၣ်ဖီၣ်ထီၣ်က့ၤမူဒါမ့ၢ်နီၤ သုကဘၣ်ဟံးက့ၤဝဲဒၣ်ဂ့ၢ်ဝီန့ၣ်လီၤ. တၢ်ကဘၣ်စံၣ်ညီၣ်သုန့ၣ်လီၤ. ဒီးဖဲန့ၣ် အဝဲဒၣ်ပှၤဂဲၤလိာ်ဒၣ်လၢထံရူၢ်ကီၢ်သဲးလၢအဝဲဒၣ်ကီၢ်ပယီၤပူၤဟူးဂဲၤဝဲဒၣ် လၢအဝဲဒၣ် UN သ့ၣ်တဖၣ်န့ၣ်မ့ၢ်နီၤ လၢဒီသဒၢဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် တဲဝဲဒၣ် ထဲလီၤလၢန statement န့ၣ် နဆိၣ်အံၤန့ၣ် အဝဲ န sit back မ့ၢ် နဆ့ၣ်နီၤဃိဒိန့ၣ် အဝဲတၢ်လဲၤထီၣ်လဲၤထီတအိၣ်နီတမံၤဘၣ်မ့ၢ်နီၤ. အဃိသတးန့ၣ်ဒီး နကဘၣ်ဟူးဂဲၤလၢနနီၢ်ကစၢ်တဘၣ်တၢ်တမံၤမံၤနီၤ. ဘၣ်မနုၤအဃိလဲၣ် ပနၢ်ဟူဘၣ်လၢတၢ်ကစီၣ်ပာ်ဖျါဝဲဒၣ်လၢထီဘိတဘျုးဘျီလံမ့ၢ်နီၤ UN မ့ၢ်ဂ့ၤ EU မ့ၢ်ဂ့ၤန့ၣ် အဝဲသ့ၣ် twist လီၤဝဲဒၣ် ကွဲးလီၤဝဲဒၣ်ဒီးဆိၣ်ဝဲဒၣ် မၤအလၢ်လၢတၢ်မၤ violence မ့ၢ် တၢ်ကၠူၣ်ကၠူၣ်ခီၣ်တကး တၢ်မၤသံမၤဝီ criminal နီၤ အဝဲဒၣ်မၤသံဝဲဒၣ်ပှၤဒူသဝီဖိကဲကဲန့ၣ်န့ၣ် တဲဝဲဒၣ်တဘၣ်ဆါန့ၢ်ဝဲဒၣ်ကဘီယူၤသိလၢၤဘၣ်မ့ၢ်နီၤ တဘၣ်ဆါန့ၢ်ဝဲဒၣ်သုးမီၤစိရိၤမၤအလၢ်တဖုအံၤလၢအကဘီယူၤသိလၢၤဘၣ် ဒီးပှၤလၢအဆါန့ၢ်ဝဲဒၣ် ဆှၢန့ၢ်ဝဲဒၣ်မၤအလၢ်တၢ်စုတၢ်ကဝဲၤသ့ၣ်တဖၣ်န့ၣ်နီၤ ပတုာ်က့ၤအီၤဘၣ်လံနီၤ ဒ်သိးပတဲန့ၣ် အဝဲတဲဝဲဒုးဖးယံာ်လံ တၢ်သ့ၣ်တဖၣ်န့ၣ်ဒုး ဟူးဂဲၤဝဲဒၣ်ဒုးဖးယံာ်လံ ဘၣ်ဆၣ်သနာ်က့န့ၣ် မ့ၢ်အီၤလၢခးတၢ်တၢ်ဒီးခးတၢ်တၢ်လီၤနီၤ အ helicopter ယူၤဒီးယူၤတၢ်လီၤ အဃိန့ၣ်န့ၣ် ဒ်သိးပတဲန့ၣ် မီၤစိရိၤန့ၣ် အဝဲ အကဘီယူၤန့ၣ် အဝဲခးပှၤထံဖိကီၢ်ဖိ ခးပှၤကမျၢၢ် ခးပှၤကလုာ်ဒူၣ်နီၤ နာ်က့န့ၣ် အဝဲပာ်ဝဲဒၣ် ခီပညီတၢ်ကီၢ်ပယီၤတၢ်အိၣ်သးဟီဒ်သိးပသ့ၣ်ညါလၢအကဲဝဲဒၣ် civil war မ့ၢ်နီၤ ထံလီၢ်ကီၢ်ပူၤတၢ်ဒုးအဃိန့ၣ် အဝဲတဲဝဲဒၣ်ပှၤလၢအပူထီၣ်လီထီၣ်သး ပှၤလၢအပူထီၣ်လီထီၣ်တၢ်ဒီးအဖီၣ်ဝဲဒၣ်အကဲသဘိဖီၣ်တၢ်စုတၢ်ကဝဲၤဒီး ထီဒါသးတဖုလၢ်လၢ်တဂၤလၢ်လၢ်န့ၣ်နီၤ သးကရှင်းဝဲဒၣ်ဒီးသးကရှင်းဝဲဒၣ်လၢအပျးန့ၣ်လီၤ. ဒီးတၢ်မၤအသးဒ်အံၤန့ၣ်ဒီး တမ့ၢ်ဝဲဒၣ်တၢ်အဆိကတၢၢ်တဘျီဘၣ်, မ့ၢ်ဝဲဒၣ်တၢ်မၤအသးခဲအံၤခဲအံၤလၢပနၢ်ဟူဘၣ်လၢကီၢ်ပယီၤပူၤတလံၣ်ပီးပဲးနီၤ, လၢကီၢ်စဲၣ်တဘျုးဘ့ၣ် လၢကီၢ်ရ့ၣ်တဘျုးဘ့ၣ် တၢ်လီၢ်ကလုာ်ဒူၣ်ဖိအိၣ်တၢ်လီၢ်လၢဟူးဂဲၤသ့ၣ်တဖၣ်မ့ၢ်ဂ့ၤနီၤ, တဟူးဂဲၤဘၣ်မ့ၢ်ဂ့ၤလီၤနီၤ, အဝဲဒၣ် ကွၢ်ဟုၣ်ကွၢ်စူၣ်တၢ်ဒီးမၤဝဲဒၣ်ထီဘိလီၤနီၤ, ဒီးပမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ်မဟိကအုတနံၣ်ဖဲကချ့ၣ်ကီၢ်နီၤ, အဝဲဒၣ် KIA အမၤဝဲဒၣ် concert ဆၢကတီၢ်ဒီးမၤသးပိၢ်စၢ်ကဲအံၤလီၤနီၤ, အဝဲန့ၣ်ဖဲန့ၣ်ကဲန့ၣ် အဝဲကဘီယူၤလဲၤခးတၢ်တဘျီန့ၣ် ပှၤသံဝဲဒၣ်န့ၣ် 50 ဘျဲၣ် ပှၤဘၣ်ဒိဝဲဒၣ်န့ၣ် 70 ဘျဲၣ်ဖဲ2022 မဟိကအုန့ၣ်နီၤ, ပူၤကွံာ်န့ၣ်မ့ၢ်လါမနုၤဒီးလဲၣ်, ဖဲန့ၣ်န့ၣ် အဝဲကဲထီၣ်သးတဘျီဒီးတကးဒံးဘၣ်ဖဲအပူၤကွံာ်န့ၣ်ကဲန့ၣ် ကဲထီၣ်သးလၢ လဲၤခးလီၤဝဲဒၣ်တၢ်လၢဖၠၣ်ဒီး အဝဲသီခါဖၠၣ်လၢပှၤဖဲ ဘၣ်လၢပှၤဒူဖိသဝီဖိစံၣ်အိၣ်ခူသူၣ်လၢအိၣ်ကဒုသးသီခါဖၠၣ်အလီၢ်န့ၣ် အဝဲလဲၤခးတၢ်ဖဲန့ၣ်န့ၣ် ဒီးဖဲန့ၣ်ပှၤသံစ့ၢ်ကီးဝဲဒၣ် 30 ဘျဲၣ်နီၤ, ဒီးလၢအဂုၤအဂၤအိၣ်ဒံးဒီဒ်ဒီး ပကိးထီၣ်ဒွးထီၣ်တလၢာ်လၢၤဘၣ်နီၤ, လၢအဝဲဒၣ် အဝဲမ့ၢ်အီၤလၢအကဘီယူၤ ဟးခးတၢ်တရၢန့ၣ် လၢကစၢၢ်ခိၣ်ကလိကျါန့ၣ် ဒီဒူၣ်ဒီထၢပှၤကညီဖိဘၣ်စံးဘၣ်ဃ့ၢ်နီၤ, ဟးမံလၢပှၢ်ပူၤ အဝဲ မုၢ်ဆါခီဒုးက့ၤမီၤလၢဟံၣ်နီၤ, မုၢ်နၤခီလၢဘၣ်ဝံထီၣ်ဃာ်ဘၣ်လဲၤမံလၢပှၢ်ပူၤန့ၣ် တပယူာ်ဃီထီဘိလီၤ, အဃိန့ၣ် ပတဲက့ၤလၢအဂ့ၢ်တသ့လၢၤဘၣ်, ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အဝဲဒၣ် EU နီၤ တဲဝဲဒၣ်လၢ ကဘၣ်စံၣ်ညီၣ်ဝဲဒၣ်ကီၢ်ပယီၤဒီးခဲန့ၣ် ဃုထၢဖှိၣ်ဝဲဒၣ်တၢ်ကဲထီၣ်သးဖဲလၢအ့ဖြ့ၣ် 11 သီဖဲ စကဲဖဲဝဲဒၣ် အဝဲဒၣ်ပၣ်စံယံသဝီ တၢ်ကဲထီၣ်သးတခါအံၤဒီး မ့ၢ်ပှၤထံဖိကီၢ်ဖိသံပှဲၤဂၤလဲၣ်နီၤ, ဒီးနမ့ၢ်ကွၢ်လၢပှၤသံအကၠိၣ်သ့ၣ်တဖၣ်န့ၣ်န့ၣ် တမ့ၢ်ဝဲဒၣ်ပှၤလၢအကၤသုးကိၢ်သုးကၤနီတဂၤဘၣ်, မ့ၢ်ဒၣ်ပှၤသဝီဖိလဲၤလဲၤလီၤနီၤ, အဃိသတးန့ၣ်ဒီး အဝဲတဲဝဲဒၣ်လၢသးခးဝဲဒၣ် PDF ဘၣ်ဆၣ်သနာ်က့ မ့ၢ်တဲပှၤဖဲအိၣ်ဒီးဖိသၣ်အိၣ်ဝဲဒၣ်ဒီး ပိာ်မုၣ်မ့ၢ်နီၤ ဘၣ်ဆၣ်သနာ်က့ အဝဲ စီၤမ့လိဟီဒုးတဲဝဲဒၣ်လၢ အဝဲဒၣ် PDF သ့ၣ်တဖၣ်န့ၣ် အဝဲစံယိဝဲဒၣ်သူအီၣ်ဝဲဒၣ်ဖိသၣ်သ့ၣ်တဖၣ်န့ၣ် ကရၢကရိထီၣ်ဝဲဒၣ် နီၤတုၤလၢဖိဒံဖိသၣ်န့ၣ် ဘၣ်ယီၤကျိဘၣ်ထီဒါက့ၤဝဲဒၣ် သုးမီၤစိရိၤက့ပှၤခဲကဲမ့ၢ်အဃိန့ၣ် ပဘၣ်မၤရှင်း ဒီးပကဆဲးမၤဒ်လီၤ တဲဝဲဒၣ်နီၤ ပကဆဲးမၤဒ်လီၤ ပှၤလၢအဝဲကလုာ်ဒူၣ်ဖဲလဲၣ်တဒူၣ်လဲၣ် ပှၤဖဲလဲၣ်တဖုလဲၣ်လၢအမ့ၢ်ဖီၣ်ကျိ ဒီးအမ့ၢ်ထီဒါက့ၤဝဲဒၣ်ပှၤသ့ၣ်တဖၣ်န့ၣ် ပကဆဲးရှင်းဝဲဒၣ်လၢအပျးန့ၣ်လီၤ. အဝဲန့ၣ်တၢ်ကဲထီၣ်သးအဝဲ လၢအ့ဖြ့ၣ် 11 သီ မဟါကအုးဖဲစကဲန့ၣ်လီၤ. နီၢ်ကီၢ်ဒုးတမ့ၢ်ဘၣ်ဃးဝဲဒၣ်ဒီးပှၤ တဘၣ်ဃးဝဲဒၣ်ဒီးပပှၤကညီအတၢ်ကစီၣ်ဘၣ် ဘၣ်ဆၣ်သနာ်က့န့ၣ် မ့ၢ်ဆိကမိၣ် ပှၤသ့ၣ်တဖၣ်န့ၣ်လၢအတူၢ်ဘၣ်တၢ်န့ၣ် ဒ်သိးပှၤကညီစ့ၢ်ကီးလီၤနီၤ. ဒီးဒ်န့ၣ်အသိး အဝဲတၢ်ကဲထီၣ်သးတၢ်ဒုးလၢတၢ်လီၢ်တတီၤတတီၤဒီးအပူၤကွံာ်တယံာ်တဘၣ် ပနၢ်ဟူဘၣ်နီၤ ဖဲအဝဲ ကီၢ်ရ့ၣ်တးလၢယိၤကီၢ် အဝဲကွၢ်ဃီၤထံဝၢ် သုးမုၢ်ဝၢ်ခီတၢ်လီၢ်တခွံတခီ မ့ၢ်ရွှေကုက္ကို အမနုၤတၢ်ကဲထီၣ်သးဖဲမဟါကအုး နီၤ ပနၢ်ဟူဘၣ်စ့ၢ်ကီးလၢပှၤကညီဖိသ့ၣ်တဖၣ်န့ၣ် စံၣ်စံၣ်ထီၣ် ဘၣ်ဒီးဟဲဃီၤလၢယိၤကီၢ် ယိၤကီၢ်ထွဲအကၠိတလီၢ်ခုၣ်လီၤဒီးပှၤက့ၤဆှၢက့ၤ အဃိန့ၣ် တၢ်လီၢ်န့ၣ် အဝဲတၢ်လီၢ်တလံၤလီၤမ့ၢ်နီၤ လၢကီၢ်ပယီၤတၢ်ဒုးတၢ်ယၤ ကီၢ်ပယီၤတၢ်ခးလိာ်သးဒီး ပတဲလၢအဂ့ၢ်တသ့တဘၣ်လၢၤဘၣ်နီၤ အဝဲကဲထီၣ်သးလၢ တၢ်လီၢ်တလံၤပီၣ်ပဲာ်လီၤနီၤ ဘၣ်ဆၣ်သနာ်က့န့ၣ် အမ့ၢ်ကဲတကဲထီၣ်အသးဘၣ်ဒီး တကဲဝဲဒၣ်ဖဲတၢ်လီၢ်လၢပှၤမၤဝဲဒၣ် ပှၤအိၣ်ဝဲဒၣ်လၢ ငြိမ်းချမ်းရေး တရၢန့ၣ်လီၤနီၤ ပှၤအိၣ်လၢ ငြိမ်းချမ်းရေး တရၢန့ၣ် ခီဖျိလၢအဝဲသ့ၣ်မၤ ငြိမ်းချမ်းရေး အဃိန့ၣ်ဒီး အအိၣ်ဘၣ်ဝဲဒၣ် အံးဆၢလီၤမ့ၢ်နီၤ အိၣ်ဝဲဒၣ် AACC လီၤ အတသ့ၣ်ညါဝဲဒၣ် တၢ်လၢမီၤစိရိၤအတၢ်ဟူးတၢ်ဂဲၤကလဲၣ်ကလဲၣ်ဘၣ် ဒီးအါန့ၢ်အန့ၣ်န့ၣ် အမ့ၢ်တနၢ်ပၢၢ်ဝဲဒၣ် ထံရူၢ်ကီၢ်သဲးအတၢ်ဟူးတၢ်ဂဲၤတၢ်မနုၤတၢ်မတၤဘၣ်န့ၣ် အဝဲတယာ်ဝဲတဘၣ်ဘၣ်နီၤ အဃိန့ၣ် ပှၤမ့ၢ်သွံၣ်န့ၢ်အဝဲသ့ၣ်သဘီတယါလၢ အဝဲဒၣ် ပှၤတဒူၣ်န့ၣ်ကဲသဘိးလီၤ ပှၤတဒူၣ်န့ၣ် အဝဲဆိကမိၣ်ကဲန့ၣ်လီၤ ဘျီန့ၣ် ပယီၤန့ၣ်ဂ့ၤမးမးလီၤနီၤ ပစံးတၢ်ဒိဒ်သိးခဲခဲအံၤလၢ ပတဲတ့ၢ်မးလၢအါက့ၢ်တၢ်ကစီၣ်ပူၤ ပနၢ်ဟူသုးက့နွံမ့ၢ်နီၤ သုးက့နွံဟီဒုဒီး အဝဲအခိၣ်အနၢ်သ့ၣ်တဖၣ် မ့ၢ်အမၤစၢၤလီၤက့ၤ မ့ၢ်အသံၣ်စးဖီအမနုၤမတၤ အမၤသံလီၤက့ၤသး တၢ်ဂ့ၢ်တကျါန့ၣ် အါတက့ၢ်ပနၢ်ဟူလံ ပတတဲလၢအဂ့ၢ်လၢၤဘၣ်မ့ၢ်နီၤ အဃိန့ၣ် ပကတဲသကိးဝဲဒၣ်သုးက့နွံအဂ့ၢ်တစဲးဖိ ဘၣ်ဃးလၢအဝဲဒၣ် ပှၤအိၣ်ဝဲဒၣ်လၢတၢ်မုာ်တၢ်ခုၣ်လၢ ငြိမ်းချမ်းရေး တရၢန့ၣ်မ့ၢ်နီၤ အိၣ်ဝဲဒၣ်လၢ တမ့ၢ်တၢ်ဒုးတၢ်ယၤဘၣ်အဃိန့ၣ် အဝဲသ့ၣ်တနၢ်ပၢၢ်ဘၣ်လၢပှၤအိၣ်လၢကစၢၢ်ခိၣ်လၢ တၢ်လီၢ်လၢအဂၤသ့ၣ်တဖၣ်န့ၣ် ဘၣ်စံၣ်ဘၣ်ဃ့ၢ်ညါကဘီယူၤဟဲခးလီၤတၢ်သ့ၣ်တဖၣ်န့ၣ် အဖီခိၣ်န့ၣ် အဝဲသ့ၣ်တယာ်ဝဲတဘၣ်ဘၣ်မ့ၢ်နီၤ အဃိန့ၣ် ပှၤကညီန့ၣ် အဝဲ ပှၤကညီန့ၣ် ခဲခဲန့ၣ် အအိၣ်ဝဲဒၣ်ခံဖုနီၤ လၢအတၢ်ထံၣ်န့ၣ် တလီၤပလိာ်ဘၣ်န့ၣ် အအိၣ်အဖုဒီဒူၣ်ဝဲ လၢပကတဲတ့ၢ်မးလၢအတၢ်ထံၣ်ဟီဒုန့ၣ် လၢအိၣ်ခံမျိုးမ့ၢ်နီၤ တၢ်ထံၣ်ခံကလုာ် အဝဲတကလုာ်န့ၣ် ခီပညီ အဝဲတၢ်ဂၤသွံၣ်ဂၤစီၤန့ၣ် ပှဲၤန့ၣ်ဘၣ်လံနီၤ ဒုးလၢၤဘၣ် ဒုးန့ၣ် ပှၤသံအါလံ ပှၤသးသမူဟးထီၣ်ဒီဒူၣ်လံနီၤ ဖိမါအိၣ်တ့ၢ် ဖိမါအီၣ်ဘၣ်ကိၣ်လၢၤဘၣ် ဖိအီၣ်ဘၣ်ကိၣ်လၢၤဘၣ် မနုၤမတၤယါ အိၣ်က့န့ၣ်တကလုာ်မ့ၢ်နီၤ အဃိန့ၣ် ပကလဲၤဝဲဒၣ်လၢ အဝဲတၢ်မုာ်တၢ်ခုၣ်အကျဲလၢထံရူၢ်ကီၢ်သဲးအကျဲ ယတတဲဝဲဒၣ် NCA ဘၣ်နီၤ ဘၣ်မနုၤအဃိလဲၣ် ပှၤတဂၤလၢ်လၢ်လၢမ့ၢ်တဲဝဲဒၣ် NCA န့ၣ်နီၤ ပှၤအဂၤတဂၤတဲဝဲဒၣ်လၢ NCA န့ၣ် တအိၣ်လၢၤဘၣ် NCA န့ၣ် ဝံၤဖးယံာ်လံ သုတဲဒီယုၢ်ဒီး NCA မ့ၢ်ဧါ အဃိသတးန့ၣ် ခဲခဲယတတဲ NCA ဘၣ် ယကတဲလီၤလၢပှၤအိၣ်ခံကလုာ်လၢအတၢ်ဆိကမိၣ် အဝဲဒၣ်တလီၤတဒ်သိးဘၣ်မ့ၢ်နီၤ အဝဲတကလုာ်အီၤဒီးကမၤတၢ်မုာ်တၢ်ခုၣ်ယါနီၤ လဲၤဖီၣ်ဟုလီၤအသးလဲၤမၤမတၤ မၤယါမ့ၢ်ယါလဲၤ ဒီးမၤမၤလၢအပျဲၢ်မ့ၢ်အမၤဘျီဃီလၢအခိၣ်ဘျီဒီး အဖိကျါန့ၣ် အိၣ်လီၤမၤက့ၤတၢ်တဘၣ်တပိၤလၢၤဘၣ်မ့ၢ်ဧါ ခးတၢ်ဒီးတခွဲးတၢ်ယာ်တအိၣ်လၢၤဘၣ် အဃိန့ၣ် လီၤဆီလၢၤဘၣ်ဝဲဒၣ် ခးတကဲလၢၤဘၣ်မ့ၢ်နီၤ တၢ်ဂၤသွံၣ်ဂၤစီၤန့ၣ် အါတလၢလံ အဃိသတးန့ၣ် မုၢ်အိၣ်တ့ၢ်မုၢ်မဲဖိဃဲမဲာ်ဘျီၣ်စုကါအိၣ်တ့ၢ်ဒီဒူၣ်လံ မၤက့ၤလၢတၢ်မုာ်တၢ်ခုၣ်အကျဲမၤဒီးကွၢ်ကွၢ်မ့ၢ်ဧါ အဃိသတးန့ၣ်ဒီးမၤလံဒီးမၤဒီးဝဲလံဒီးအနံၣ်ပှဲၤအလါပှဲၤအံၤဒီး မ့ၢ်အဆံးန့ၣ်မၤသးကဲလဲၣ်ကဲလဲၣ်တယာ်ကွၢ်ဒီး အစ့မ့ၢ်တပျဲၤဘၣ်ဒီးအဝဲ ထုးကွၢ်သးနီၤ တထုးဝံၤသးယံၤဘၣ် နာ်က့ အကဲသးဒ်သိး ပှၤခီၣ်ဒ့ဘျးဒီးမတၤလဲၣ် ပှၤခီၣ်ဒ့ဘျးဒီး ထုးဃာ်နလဲၣ် အဝဲထုးထီၣ်ခီၣ်ဒ့တန့ၢ်လၢၤဘၣ်မ့ၢ် ဘျးလၢထုးပိာ်လံမ့ၢ်နီၤ အဃိသတးန့ၣ် အတၢ်ကီလံမ့ၢ်ခဲအံၤ အဝဲန့ၣ် အဃိဒီးပှၤကညီတနီၤနီၤန့ၣ် အကျဲကမၣ်လံ ဒီးအဝဲန့ၣ်န့ၣ် လၢအဝဲတကလုာ်ဒီး အဝဲတကလုာ်အီၤဒုး ဒ်လဲၣ်ဒ်လဲၣ်ဒီး လၢကီၢ်ခိၣ်စီၤပၤအူကၠံတၢ်ကတိၤလွံၢ်ထံၣ်န့ၣ်လီၤနီၤ အဝဲဒၣ်တသ့ဘၣ်နီၤ မၤဒ်သိးကီၢ်ခိၣ်စီၤပၤအူကၠံလီၤနီၤ အဃိန့ၣ် တၢ်သဘျ့န့ၣ် ပဘၣ်ဒုးအီၤလီၤ ပဘၣ်ခးလီၤနီၤ နတခးဘၣ်န့ၣ်န့ၣ် နမ့ၢ်ခးဒီးနမ့ၢ်နၢၤဒီးနနၢၤလီၤ မ့ၢ်ဧါ နမ့ၢ်ဆူၣ်ဒီးနဆူၣ်လီၤ ဘၣ်ဆၣ်သနာ်က့ဒီး တၢ်ပၢၢ်ဆၢအနံၣ်40 ဘျဲၣ် အဝဲ 40 ဘျဲၣ် sorry 70 ဘျဲၣ်အဝဲန့ၣ် ခးလီၤမ့ၢ်ဧါ တဆူၣ်ဒီးတဆူၣ်ယဲၢ်ဘၣ်အဃိန့ၣ် ခးန့ၣ်တပယူာ်ဃီလီၤ အလိၣ်လၢပှၤကညီန့ၣ် ကဘၣ်ဃူဘၣ်ဖိးလီၤ ခဲခဲန့ၣ် ဆၢကတီၢ်ဘၣ်လံမ့ၢ်နီၤ ဆၢကတီၢ်န့ၣ် အဘၣ်ဃဲဃဲလံ ကလုာ်ဒူၣ်လၢအဂၤန့ၣ် ဂဲၤဆၢထၢၣ်ထီဒါသကိးဝဲဒၣ်မီၤစိရိၤလံနီၤ ပှၤဒုးသကိးပှီၤပှီၤန့ၣ် နကလဲၤဖီၣ်ဟုလီၤနသးဘိဘိဒီး အဝဲန့ၣ်ဘၣ်ဆိကမိၣ်ယဲၢ်နီၤ ပှၤသူအီၣ်နၤ ဒ်သိးလၢပှၤဒီသဒၢနၤ ပှၤပာ်ကဲနၤလၢမဲာ်ကး ပှၤဒီထီၣ်နၤဒ်သိးလၢ ပှၤကွၢ်တၢ် ပှၤသူအီၣ်နၤလီၤမ့ၢ်အဃိန့ၣ် သ့ၣ်ညါဘၣ် တနီၤနီၤဆိကမိၣ်ယဲၢ်လဲၤဒွးတဘၣ်ယဲၢ် ဆိကမိၣ်လဲၤဆိကမိၣ်က့ၤ ယတဲတဲကီၢ်ပယီၤအဂ့ၢ်လၢ ယလဲၤက့ၤလၢပှၤကညီအကီၢ်ဘျီ အဝဲစံးထီၣ် ဒ်သိးယတဲန့ၣ်နီၤ ယဲပှၤကညီတၢ်ကစီၣ် ယတဲတမုာ်ဘၣ် ယမ့ၢ်တဲအဝဲစံးထီၣ် အဝဲလဲၤတဆီတဆီ ဒီး နာ်က့ပက share န့ၢ်လိာ်သး idea တစဲးဖိမ့ၢ်နီၤ ဒီးဒ်သိးယတဲန့ၣ် ပှၤကညီအဝဲတဖုန့ၣ် ဆိကမိၣ်လၢ ခီပညီ ဒုးလီၤနီၤ ဘၣ်ဒုးလီၤအမ့ၢ် အမ့ၢ်တၢ်ဟီ မ့ၢ်ဒုးန့ၣ်ကနၢၤတက့ၢ် တၢ်သံကွၢ်အိၣ်ထီၣ်ဝဲဒၣ် ဒုးမ့ၢ်ပှၤကညီကီၢ်ဘ့ၣ်ကန့ၢ်လၢၤက့ၢ် အဒုးလဲၤလူၤမ့ၢ်နၢၤတက့ၢ် အနၢၤတနၢၤဂၤဒ်ဒီး ပတသ့ၣ်ညါဘၣ် အိၣ်လၢတၢ်ဒုးဒုးလီၤ ဘၣ်မနုၤအဃိလဲၣ် ပဘၣ်သ့ၣ်ညါန့ၣ် အဝဲတၢ်လၢပဒုၣ်ပဒါန့ၣ် ပဒုၣ်ပဒါလီၤမး အလၢဖုခီၣ်အစိၤလံၤလံၤ တဘၣ်သးပ့ၤနီၣ်ဘၣ်မးနီၤ ပှၤကညီလၢဘၣ်တၢ်ဆီၣ်တံၢ်မၤနၢၤပှၤအံၤမးနီၤ ပယီၤသ့ၣ်တဖၣ်န့ၣ် အဝဲ ပှၤပိာ်မုၣ်သ့ၣ်တဖၣ်လၢအမိၢ်ဒၢဒီးတၢ်ယီၢ်တံၢ်အီၤလၢဆၢတိၢ်ပူၤဘျီဒုး ပှၤဖိသၣ်သ့ၣ်တဖၣ်န့ၣ်နီၤ baby သ့ၣ်တဖၣ်န့ၣ် တၢ်ကွံာ်ထီၣ်အီၤလၢမူခိၣ်လီၤ တၢ်ဆီၣ် တၢ်လီၤကွံာ်လီၤတဲာ်အီၤလၢဒီကနၣ်ခိၣ် ပမၤလိဘၣ်လၢတၢ်စံၣ်စိၤအပူၤသ့ၣ်တဖၣ်န့ၣ်မးနီၤ ဆိကမိၣ်တၢ်စံၣ်စိၤကျါန့ၣ် အကးအကိးယ့ၢ်ဘျးလံ ဆိကမိၣ်အကမံကၢ်သးနီၤ အဃိသတးန့ၣ် တဘၣ်သးပ့ၤနီၣ်ဘၣ် တုၤလီၤလၢခံတဘၣ်သးပ့ၤနီၣ်ဘၣ် အဃိန့ၣ်န့ၣ် ပယီၤန့ၣ်မး နမ့ၢ်ဆိကမိၣ်လၢအဝဲဒၣ် မီၤစိရိၤန့ၣ်မး နမ့ၢ်ဆိကမိၣ်လၢ အဝဲနမ့ၢ်ကလဲၤဖီၣ်ဟုၣ်နီၤတသးဒီး ကဒုးအိၣ်နၤ တၢ်သဘျ့ဒ် ငြိမ်းချမ်းရေး ဒ်နကအိၣ်ဘၣ်မးလၢ temporary ဘၣ်ဆၣ်သနာ်က့ long term ဒ်သိးလၢ အဝဲဒၣ် forever ဒ်န့ၣ် တၢ်သဘျ့ဒ်ယဆိကမိၣ်သးလၢတညီဘၣ် ဘၣ်မနုၤအဃိလဲၣ် ပယီၤမ့ၢ်ဟ့ၣ်နၤတၢ်သဘျ့ free free ဟ့ၣ်နၤခီလီလီန့ၣ် အဟ့ၣ်နၤဖးက့လံ အဝဲနာ်က့န့ၣ် အတမၤလၢာ်ဝဲဒၣ်ကျိၣ်အစ့ အတမၤလၢာ်ဝဲဒၣ်သးသမူဒီး အတမၤလၢာ်ဝဲဒၣ်ခိၣ်နူာ် တဘၢဘၢစ့ၢ်ကီးဘၣ်မးနီၤ အမ့ၢ်ဟ့ၣ်နၤန့ၣ်ဟ့ၣ်နၤဖးက့လံ အဃိန့ၣ်န့ၣ် အဝဲ အဃိန့ၣ် အနံၣ်ယံာ်လါယံာ်လီၤ တဘၣ်တဲလၢ အဝဲဒၣ်ကလုာ်ဒူၣ်လၢအဂၤဒ်သိးပှၤကညီမ့ၢ်ဂ့ၤ ကဆ့ၣ်ဧါလၢအဂုၤအဂၤသ့ၣ်ဘၣ်မးနီၤ အပယီၤဒၣ်လဲာ်လၢ ပယီၤအသွံၣ်ဒၣ်လဲာ်မးန့ၣ် ဒ်သိးပတဲ တၢ်စုနၢသၢဘိတရၢန့ၣ်မးနီၤ အဃိသတးန့ၣ် ဂဲၤဆၢထၢၣ်ထီဒါက့ၤအဝဲသ့ၣ်ဒ်န့ၣ် အဃိန့ၣ် ပဝဲဒၣ်ဒီးပဘၣ်ဆိကမိၣ်ယံၤမးနီၤ တၢ်မုာ်တၢ်ခုၣ်ဒီးပတမၤဘၣ်နီတဘျီဒီး မၤဒီးကွၢ်လၢကနၣ်အစံးမံတပျၢၤ နမၤဒီးလၢနဟီဒုးပယီၤဝဲသူၣ်ထီၣ်အသးတကဒါဒါဒါဟဲခးတၢ်လၢ လၢကစၢၢ်ခိၣ်လၢလိကျါ မ့မ့ၢ်လၢ ငြိမ်းချမ်းရေး တၢ်လီၢ်လၢပၢၤထံးလၢနခီပၤဒီးအမုၢ်မးန့ၣ် မ့ၢ်ယပှၤသူလၢခိၣ်နူာ်မးနီၤ အဃိန့ၣ် ဒီး ဘၣ်ပလီၢ်သးမးနီၤ ဘၣ်ပလီၢ်သးအဃိန့ၣ် ပှၤကညီတၢ်ဆိကမိၣ် ခံဖုလၢ အဝဲတဖုန့ၣ် ဒုးတကဲလၢၤဘၣ် တၢ်ဂီၤသူၣ်ဂီၤစီၤပှဲၤန့ၣ်ဘၣ်လံနီၤ အဃိန့ၣ် မၤက့ၤတၢ်မုာ်တၢ်ခုၣ် အဝဲတဖုအီၤဒ်န့ၣ် ကဲလဲၣ်ကဲလဲၣ်န့ၣ် ပတၢ်သဘျ့န့ၣ် ပဘၣ်ဒုးန့ၢ်အီၤလီၤ ပဘၣ်မၤလီၤ အဝဲတၢ်သဘျ့န့ၣ် အတ free နီတခါဘၣ် ကီၢ်ဖဲလဲၣ်တဘ့ၣ်လဲၣ်န့ၣ် အလီၢ်ကီအနီၢ်ကစၢ်တၢ်ပၢလီၤသး အနီၢ်ကစၢ်တၢ်သဘျ့န့ၣ် အဒုးတၢ်ကိးဂၤဒဲးလီၤဒီး နအိၣ်ခိးလၢပှၤဟ့ၣ်နၤ free ပှၤဟ့ၣ်နၤ free နီတဂၤဘၣ် မ့ၢ်ဟ့ၣ်နၤဖးယံာ်လံနီၤ နတၢ်ပၢၢ်ဆၢတတံာ်တာ်ဝဲဒၣ်နံၣ် 70 ဘျဲၣ်အံၤဘၣ် အဃိသတးန့ၣ် ဘၣ်သ့ၣ်ညါမးနီၤ အဃိန့ၣ်ဒီးလၢတမၤဘူးနီတဘျီဘၣ်ဒီး မၤဘၣ် မၤဘၣ်ဘျီဒီးသ့ၣ်ညါလံအဃိန့ၣ် ကနၣ်စံးမံတပျၢၤဘၣ်ဒီး ဘၣ်ဃၣ်ခိၣ်ဒီးဘၣ်မၤက့ၤတပူၤဃီမးနီၤ အဃိန့ၣ် ဆိကမိၣ်သးလၢပှၤကညီတလိၣ်အဝဲ ပှၤကညီဒိၣ်ဂၤမ့ၢ်အိၣ်ဃူနီၢ်ကီၢ်ခဲလၢာ်ခဲဆ့တပူၤဃီဒီး တၢ်ထံၣ်မ့ၢ်က့ၤအိၣ်က့ၤတခါဃီဒီး ဆိကမိၣ်သးဒီးဒ်သိးခဲကဲမီၤစိရိၤပှၤဒုးတကိးဒီး ဘၣ်သ့ၣ်သ့ၣ်လၢကနၢၤကဲသုနီၤ ဘၣ်သ့ၣ်သ့ၣ်လၢပကအိၣ်ဘၣ်က့ၤလၢမုၢ်တနံၤပူၤ ကၢ်ထံကၢ်ကီၢ်တၢ်သဘျ့ နီၢ်ကစၢ်တၢ်ပၢလီၤကီးသးယမ့ၢ်ယၤ အဃိသတးန့ၣ် အဝဲကိးဒိၣ်မး ဒီးတၢ်လၢအလီၤသးအုးဒိၣ်မးန့ၣ် ပှၤကညီလီၤခဲကဲ ပှၤကညီတကိး ပှၤကညီလီၤ အဝဲသ့ၣ်တဟူးတဖိးဘၣ်လီၤ တနီၤနီၤန့ၣ်မးနီၤ တနီၤနီၤန့ၣ် အဝဲအမၤစၢၤအပှၤကလုာ် ဘၣ်ဃးလၢ humanity နီၤ ပှၤဟီၣ်ခိၣ်ဖိခွဲးယာ် ပှၤဟီၣ်ခိၣ်ဖိတၢ်ကွၢ်ကီၢ်ဆၢၣ်မဲာ် ဘၣ်ဆၣ်သနာ်က့ တနီၤနီၤန့ၣ် ဂုာ်ကျဲးစၢးဒုးအိၣ်ထီၣ်ဝဲဒၣ်အမူစကားနီၤ တၢ်ကတိၤလၢအဝဲ အဒုးသးဟ့လိာ်သး ပှၤကညီတကိး ပှၤကညီဘၣ်သးဟ့လိာ်သး ပှၤကညီတကိး ပှၤကညီဘၣ်ထံၣ်ကမၣ်လိာ်သး ပှၤကညီတကိး ပှၤကညီဘၣ်အ့ၣ်လိာ်သး အဝဲန့ၣ် အိၣ်တဒူၣ်ဒံးနီၤ အမၤဝဲဒ်အမၤဝဲလဲၤလူၤမးန့ၣ် လၢပှၤကလုာ်အဂီၢ်နီၤ မၤစၢၤလဲၤလူၤ ဘၣ်ဆၣ်သနာ်က့န့ၣ် လၢတၢ်ဘၢၣ်စၢၤန့ၣ် အဝဲဂုာ်ကျဲးစၢးဒုးမၤဝဲဒၣ်တၢ်ကတိၤလၢ ဘၣ်သးဟ့လိာ်သး တၢ်ကတိၤလၢကဘၣ်လီၤဖး တၢ်ကတိၤလၢကဘၣ်ထံၣ်ကမၣ်လိာ်သး အဃိသတးန့ၣ် အလိၣ်ဒံး ဒ်သိးပတဲန့ၣ် ပှၤကညီန့ၣ် အဝဲမၤတၢ်ဂ့ၤလီၤ မၤတၢ်ဂ့ၤအိၣ်နာ်က့ တၢ်ဂံၢ်ဆၣ်အိၣ်လီၤဒီး တၢ်ဂံၢ်ဆၣ်အိၣ်နာ်က့ တၢ်ဂံၢ်ဆူၣ်အိၣ်လီၤ တမ့ၢ်လၢအလၢပှဲၤကိးဂၤဒဲးဘၣ်နီၤ လီၤဆီဒၣ်တၢ်ဒ်သိးပတဲသုးခိၣ်အဲၣ်စ့ဝါနာ်က့ နကွၢ်အကၢ်စုတခီပၤလီၤ အဝဲ လၢအဝဲ ဂုာ်ကျဲးစၢးဝဲဒၣ်ဖီခိၣ်ဒီး ပှၤကွၢ်အီၤဆါမ့ၤ ပှၤကူၣ်သံအီၤဒီး ပှၤကူၣ်သံတမ့ၢ်ပှၤဃးနီၤ ပှၤကညီကဒဲဒဲလီၤ အဃိသတးန့ၣ် အဝဲလီၤဆီဒၣ်တၢ် KTLA တဖုန့ၣ် ပှၤတဲအီၤဒ် မၤတဘၣ်လၢၤဘၣ်နီၤ မၤစၢၤတသ့ဘၣ်ဒီး အဝဲ ပှၤတဲအီၤဒီးအိၣ် ပှၤအဲၣ်အီၤဒီးအိၣ် ဒီးအဝဲဂုာ်ကျဲးစၢးဘၣ်ယၤ မၤဝဲဂ့ၤတၢ်နာ်က့ တၢ်ဂံၢ်ဆၣ်ဒုးကအိၣ်မးဒ်သိးပတဲန့ၣ် ပှၤတၢ်ဂံၢ်ဆၣ်ဒုးအိၣ်ကိးဂၤဒဲးလီၤ ဒီးအဝဲ အဘၣ်ပလီၢ်သးက့ ဒ်သိးလၢ KTLA တဖုန့ၣ် တဘၣ်တဲလၢအဝဲ တဘၣ်တဲလၢ ဒုၣ်ဒါမီၤစိရိၤသးဟ့သးဆါဒီး ကူၣ်သံကူၣ်ဆါကူၣ်ဟါမၢ်ကူၣ်မၤ မၤရှဲအီၤတဂ့ၤ ပှၤကညီကဒဲကဒဲမးဒီး ကမၤရှဲကမၤဘျ့ ကွၢ်ဆါမဲာ်ဆါနါအဃိသတးန့ၣ်ဒီး တဘၣ်တဲလၢဒုၣ်ဒါဘၣ်နီၤ လီၤဆီဒၣ်တၢ်အဝဲသုးက့နွံပှၤသဝီဖိ မုၢ်ဆ့ၣ်မုၢ်ဂီၤမးမးနီၤ မုၢ်ဆ့ၣ်မုၢ်ဂီၤမးန့ၣ် အဝဲသ့ၣ်န့ၣ် ပှၤသွ့န့ၢ်အီၤသဘောတရားဒီး ပှၤတဲန့ၢ်အီၤတၢ်ကတိၤန့ၣ် အဝဲသ့ၣ် တၢ်ကတိၤဟဲထီၣ်ဝဲဒၣ်တဖျၢၣ်ဃီလၢ uniform ပြးလီၤနီၤ သုဆိကမိၣ်နမ့ၢ်လဲၤသံကွၢ်အဝဲသ့ၣ်န့ၣ် ပှၤကတဲအီၤလၢ KTLA န့ၣ် ကဲမနုၤလီၤ အဝဲကတဲ KTLA န့ၣ် သဘောလီၤ ဘၣ်မနုၤဃိလဲၣ် ပှၤသိၣ်လိအီၤကဲန့ၣ် ပှၤတဲပၠးအီၤကဲန့ၣ် ပှၤသွ့ပၠးန့ၢ်သဘောယဲန့ၣ် အဝဲကနၢ်ပၢၢ်ကဲလီၤ အဃိန့ၣ် KTLA လဲၤခးတၢ်မနုၤမတၤ အဝဲဒၣ်တဲ တဂ့ၤဘၣ်နီၤ ပအိၣ် ACC လံ KTLA လဲၤခးလီၤ ဟဲခးတၢ်မနုၤမတၤဘျီဒီး တၢ်စိာ်ဖိတအိၣ်ဘၣ်လၢတၢ်မုာ်တၢ်ခုၣ်လၢၤဘၣ်. ဒ်သိးပတဲန့ၣ် နအိၣ်ဝဲဒၣ်တၢ်မုာ်တၢ်ခုၣ်ဆၢကတီၢ်နာ်က့န့ၣ် နအိၣ်ဝဲဒၣ်လၢပယီၤတၢ်ပၢဖီလာ် နအိၣ်ဝဲလၢ temporary လီၤနီၤ နမ့ၢ်ကွၢ်တကပၤန့ၣ် အဝဲဒၣ်တမ့ၢ်ဝဲဒၣ်နနီၢ်ကစၢ်တၢ်ပၢလီၤနသးဘၣ်နီၤ အဃိန့ၣ် ပယီၤမၤစၢၤနၤကလီၤ ပယီၤဆီၣ်န့ၢ်နခံကလီၤ နမၤဘျီဒီး ပှၤတဲနၤကလီၤဘျီဒီး အဃိန့ၣ် KTLA တဖုန့ၣ် အဝဲဒၣ်တဘၣ်တဲလၢဒုၣ်ဒါကွၢ်အီၤဆါမဲာ်တဂ့ၤနီၤ ပှၤကညီကဒဲဒဲမးန့ၣ် အဃိန့ၣ် ကွၢ်ဆါမဲာ်ဒ် ထံၣ်အီၤလၢအတဂ့ၤဘၣ်အဃိန့ၣ် ဘၣ်ပလီၢ်သးမ့ၢ်နီၤ အဲၣ်ဒိးတဲလၢ အဘၣ်ပလီၢ်သးဒိၣ်မးနီၤ အဝဲပှၤဂုာ်ကျဲးစၢးမၤဟးဂီၤအီၤ လၢကျဲအဘိဘိဒီး အနီၢ်ကစၢ်ဂုာ်ကျဲးစၢးဝဲအဂ့ၤတၢ် တဲတဲဝဲဒၣ်ကီၢ်ပယီၤတၢ်ကစီၣ်လဲၤဆူ KTLA မနုၤမတၤဒွးတဘၣ်လၢၤဘၣ် အရှ့ထီၣ် နာ်က့ဒီး ဒ်လဲၣ်ဒ်လဲၣ်နီၤ အဝဲဒၣ်ဒ်သိးပတဲလီၤ ပှၤကညီန့ၣ် အတၢ်ဆိကမိၣ်အိၣ်ဝဲဒၣ်ခံခါအဖီခိၣ်န့ၣ် အဝဲတလဲၤပိာ်ကျဲတဘိဃီဘၣ်. အဃိန့ၣ်လၢပိာ်ဒံးဝဲဒၣ်စီၤပၤအူကၠံတၢ်ကတိၤလွံၢ်ထံၣ်ဒီး မ့ၢ်တၢ်သဘျ့န့ၣ် ပဘၣ်ဒုးအီၤလီၤ. ပှၤတဟ့ၣ်နၤ free နီတဂၤဘၣ်နီၤ နမ့ၢ်က့ၤကွၢ်လၢ အဝဲဒၣ်တမ့ၢ်ထဲ civil war ဘၣ် တမ့ၢ်ထဲကလုာ်ဒူၣ်ဖိ အဝဲဒၣ်ဖီၣ်တၢ်စုကဝဲၤဒီး ဒုးထီဒါဝဲသုးမီၤစိရိၤဘၣ် နမ့ၢ်ကွၢ်လၢ ဟီၣ်ခိၣ်ဒီတဖျၢၣ်ကီၢ်ဖဲလဲၣ်တဘ့ၣ်လဲၣ်တဘ့ၣ်လဲၣ် အဝဲမ့ၢ်ဒုးလီၤအသးန့ၣ် လၢအကန့ၢ်က့ၤအကစၢ်ကီၢ်အဂီၢ် န့ၢ်ကစၢ်တသဘျ့အဂီၢ်အဒုးလီၤ. အဃိန့ၣ် ပှၤတဟ့ၣ်နၤ free နီတဂၤဘၣ်နီၤ ဒ်သိးလၢ Russia Ukraine ခဲအံၤန့ၣ် ပတဲတ့ၢ်မးလၢထံကီၢ်တဘ့ၣ်တဘ့ၣ်ဒုးလိာ်သးန့ၣ် Ukraine န့ၣ်ဒုးလီၤ လၢအဝဲနီၢ်ကစၢ်ကီၢ်ကန့ၢ်က့ၤအတၢ်သဘျ့ ကန့ၢ်က့ၤအကီၢ်ကန့ၢ်က့ၤဟီၣ်ခိၣ်န့ၣ်ဒုးလီၤအဃိန့ၣ် အိၣ်ခိးလၢ free ဒ်အပှၤတဟ့ၣ်နၤနီတဂၤဘၣ်အဃိန့ၣ် ပှၤဘၣ်ဒုးလီၤဒ်သိးလီၤ. အဃိသတးန့ၣ် ဆိကမိၣ်သးလၢ အဝဲ နမ့ၢ်လဲၤမၤတၢ်မုာ်တၢ်ခုၣ်ဒီးပှၤဂၤဒီး ကတဲတမံၤဒ်သိးနီၤ လဲၤမၤတၢ်မုာ်တၢ်ခုၣ်ဒီး အဝဲဒၣ်မၤအလၤအဖှဲးဒီး ယဆိကမိၣ်ဒီး ဘၣ်ဆိကမိၣ်တစဲးဖိ တၢ်ပှၤသူအီၣ်နၤလဲၤလိၤဒီးနီၤ အဝဲ နလဲၤဒီသဒၢလဲၤလိၤတပ့ၢ်ဘၣ်နီၤ အဝဲန့ၣ် လီၤသးအုးဒိၣ်မးနီၤ ကွၢ်ဝဲဒၣ် comment စဲးဖိ KTLA strong တဲမ့ၢ်အါသရၣ်မုၣ် တဲမ့ၢ်အါဒီးတဲတၢ်အါန့ၣ် ကမၣ်အါ အဝဲဒၣ် ယတတဲကမၣ်တၢ်ဘၣ်နီၢ်ကီၢ်န့ၣ် ယပာ်ဖျါထီၣ်ဝဲဒၣ်ယတၢ်ထံၣ်တၢ်ဆိကမိၣ်မ့ၢ်တၢ် ဘၣ်မနုၤဃိလဲၣ် ယတမ့ၢ်ပှၤလၢအလဲၤခီဖျိတၢ်လၢ ထံလီၢ်ကီၢ်ပူၤနီတမံၤဘၣ် ယတကဲဝဲဒၣ်ပှၤမၤအီၣ်ထံရူၢ်ကီၢ်သဲးဘၣ်အဃိန့ၣ် ပမ့ၢ်တဲတၢ်အါန့ၣ် အကမၣ်မ့ၢ်ဘၣ်ဆၣ်နာ်က့ ယအဲၣ်ဒိးပာ်ဖျါတၢ်ထံၣ်လၢ ယကွၢ်ကွၢ်တၢ်အိၣ်သးမုၢ်မဆါတနံၤညါန့ၣ် ယထံၣ်ဝဲဒၣ်ပှၤကညီန့ၣ် အအိၣ်ဝဲဒၣ်အဖုအဖုဘၣ်ဆၣ်နာ်က့န့ၣ် အဖုဖဲလဲၣ်အဖုဖဲလဲၣ်န့ၣ် အတၢ်ဆိကမိၣ်အကျဲန့ၣ် အိၣ်ဝဲဒၣ်ခံဘိလီၤ. အဝဲတဘိန့ၣ် အဝဲတဒူၣ်န့ၣ်ကမၤတၢ်မုာ်တၢ်ခုၣ်လီၤ အဝဲတဒူၣ်တသ့ဘၣ် ဒီးအမ့ၢ်ဒ်သိးပတဲန့ၣ်မ့ၢ်နီၤ အဝဲဒၣ်နလဲၤမၤတၢ်မုာ်တၢ်ခုၣ် နလဲၤမၤဘၣ်လၢပှၤဂၤ ကလဲၤသးတမံၤဒီး နလဲၤမၤဘၣ်လၢ ပှၤဂၤမ့ၢ်နီၤ နလဲၤမၤလၢမၤအလၢ်လၢစီၤမံလိဘၣ်ဒီး ယဆိကမိၣ်သးဒီးတညီဒိၣ်ဒိၣ်ဘၣ်မ့ၢ်နီၤ နာ်က့ဒီးတမၤဘူးဘၣ်နီတဘျီဒီး မၤဒီးကွၢ်ယၤ မၤဝံၤလံဒီး အဝဲ မၤဝံၤလံဒီး ကနၣ်အစံးမ့ၢ်တပျံၤဘၣ်ဒီး အဝဲ ဘၣ်ဃုထီၣ်က့ၤကျဲလၢအဂၤတဘိဘိမ့ၢ်နီၤ နာ်က့တဃုဘၣ်ဒီး တၢ်တခါလီၢ်လီၢ်ဒီး ယဆိကမိၣ်တၢ်ခါန့ၣ်ဒီး တမ့ၢ်လၢတၢ်ပၢၢ်ဆၢလၢၤဘၣ်လဲၣ် တမ့ၢ်လၢတၢ်ပၢၢ်ဆၢလၢၤဘၣ် ဆိကမိၣ်သး နကလဲၤမၤထံရူၢ်ကီၢ်သဲး နကွၢ်ကွၢ်ဖျဲးကွၢ်နဆူလီၤ ပယီၤဟီဒုးဝဲဟဲသုးထီၣ်အသး ဟဲတၢၤလီၤကဘီယူၤမ့ၢ် နထံဖိကီၢ်ဖိစ့ၢ်ကီးမုၢ်နံၤဒီး အနီၢ်ကီၢ်ဒုးအမ့ၢ်မ့ၢ်တၢ်ဂၤသွံၣ်ဂၤစီၤဒီး တၢ်သွံၣ်တၢ်စီၤန့ၣ် ပှၤတလီၤကီနီတဂၤလၢၤဘၣ်. ဘၣ်ဆၣ်သနာ်က့ဒ်သိးပတဲန့ၣ် တၢ်သဘျ့န့ၣ် နကန့ၢ်ဘၣ်ဂီၢ်န့ၣ် နဘၣ်ဒုးလီၤ ပှၤတဟ့ၣ်နၤ free ဘၣ် အဃိန့ၣ်ကျဲလၢအဂၤတအိၣ်ဘၣ်မ့ၢ်နီၤ. အဃိန့ၣ် ပကထံၣ်လိာ်ကဒီးသးလၢလီၢ်ခံ တၢ်ခဲမုၢ်ဆ့ၣ်ကအုတၢ်ကစီၣ်မ့ၢ် update သးဒီး ပကထံၣ်လိာ်သးနီၤ. လၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.